ပှၤတကိးသ့ၣ်ဧၢ ညၣ်မုာ်ထီၣ်လၢာ်ဝဲဒၣ်လ့ကျါကွၢ် ညၣ်မုာ်ဘ့ၣ်ကွၢ်န့ၣ် အမဲာ်ချံအိၣ်လၢဒၢးပှၢ် ဝါဝါခံတိၣ်န့ၣ် ညၣ်မုာ်ဘ့ၣ်ထံၣ်ဘၣ်နီတဘျီ အိၣ်လၢလ့ကျါန့ၣ် ပှၤ အဝဲဒၣ်အိၣ်မုာ်ဆိးပှၤဒီပုၢ်ဝဲၢ်ကိးဒံကိးဂၤနီၤ, တနံၤညါဃီဒုး ကတဲယၤလဲၣ်နီၤ အိၣ်လၢယၤခရံာ်ဖိလီၤအဲၣ်နီၤ, ယကထီၣ်လၢထံခံ, ယကထီၣ်ထံခံန့ၣ် ဆိကမိၣ်ကလဲၤထီၣ် ဒိးလီၤကွၢ်ကဲဖိနီတဘိ မ့ၢ်ကမၤလီၤယဲလဲၣ်သ့ၣ်ညါဘၣ်, တနံၤဒိးကဲဖးအံၤလံ, နမ့ၢ်တဲန့ၣ် မူခိၣ်စူၤတသီခံသီ, မူခိၣ်စူၤခံဝီမး, အအံၤန့ၣ်မၤသးတၢ်ဟဲကိၢ်ထီၣ်က့ၤနီၤ တၢ်ဟဲကိၢ်ထီၣ်မး, အကမၤသးယါလဲၣ်ဒ်ပကယၤတဘၣ်တယဲဘၣ်, ယဟဲတၢ်တနံၤညါတဂၤခံဂၤ, လၢယဖိမိၢ်တဂၤ လၢယဝဲၢ်နီတဂၤနီၤ အသ့ၣ်ဝဲဟဲဃုဝဲၢ်အီၤကတဲလဲၣ် ဒ့ၣ်ဘီခီၣ်မုၢ်ဒါခီၣ်န့ၣ် ဟးဝဲၢ်ဝဲသ့ၣ်လၢအူကျါကန့ၣ်န့ၣ်မး ကဲပကလဲၤကွၢ်တကိးနီၤ လဲၣ်န့ၣ်, ဟဲလံ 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 ဟဲလံ, လဲၤလံ လဲၤလံ လဲၤလံ, အဝဲ, တၢ်ဘၣ်, နထံၣ်ဘ့ၣ်ဘ့ၣ်ဧါန့ၣ်, ဟါ, မ့ၢ်ဧါ, ထံၣ်ဧါ, လၢထးန့ၣ်, နသ့ၣ်ပီၣ်စးထီၣ်လံမးတကိးသ့ၣ်နီၤ, ယအိၣ်ခိးသ့ၣ်ဝဲတချုးလၢၤဘၣ်ဖဲဒံး ကဘၣ်လဲၤထီၣ်ဆိလီၤ, တၢ်မုၢ်ဃ့ၢ်လီၤယၤလံမးခဲနီၤ, ကဲတၢ်မုၢ်ဃ့ၢ်လီၤဘျီဒီး ယကဘၣ်လဲၤထီၣ်ဆိလီၤ, မၤဒ်လဲၣ်အိၣ်ဧါ, ထံၣ်ဒ့ၣ်ဖိဘ့ၣ်ဧါနီၤ ဟါ, ထံၣ်ဒ့ၣ်ဖိတဘ့ၣ်လၢ်, လၢနဂၤမးထံၣ်ဘ့ၣ်ဘ့ၣ်ယၤ, လွဲလံ, မၤဒ်လဲၣ်ဘၣ်ခၣ်အိၣ်ဖျၢၣ်, မ့ၢ်ဧါ, ဒီးပှၤတဲမ့ၢ်ဝဲ, ထံဖိကျိတဘိဘၣ်ခၣ်ဖျၢၣ်ဖျၢၣ်နဲသိး, ခီၣ်ထံသၣ်ညါ, မ့ၢ်ဧါ, နသ့ၣ်ယကထီၣ်ခိးသုလၢထးလီၤနီၤ, နဟါ, လဲၤထီၣ်မ့ၢ်တုၤလၢယအိၣ်တီၤန့ၣ်, ယကဘၣ်လဲၤထီၣ်တဂၤလီၤလံ, ဝဲဝဲဒၣ်လဲၤထီၣ်လၢပၢ်ယၤ, ဟါ, ဘၣ်လီၤ, လဲၤထီၣ်ခံဂၤဒီး, ကဒါန့ၣ်တဂ့ၤ, OK, အဝဲယဒိးလီၤဝံၤလံသ့ၣ်ညါနီၤ, ကဲ, ကနဲၣ်ဘၣ်တကိးသ့ၣ်နီၤ ဒိးလီၤဝံၤလံကမၤတၢ်သ့ၣ်ညါ မူခိၣ်န့ၣ်, ဟဲလီၤဘ့ၣ်ခံဘ့ၣ်တၢ်မ့ၢ်အိၣ်လၢယၤဟဲလီၤတဘူၣ်ဘၣ်နီၤ, မ့ၢ်ကမၤတၢ်ယလဲၤကဲ, ယကနဲၣ်ပၠးဒ်နီၤ ဝံၤလံန့ၣ် ဖဲန့ၣ်တခါနီၤ, ထံချၢဒုးအိၣ်ဘျုးချၢနီၤ တၢ်မ့ၢ်ဒၣ်ဘၣ်လူၤမၤန့ၢ်ပူၤတီၤပူၤတီၤလီၤမးနီၤ, ဖဲန့ၣ်တခါတၢ်လီၢ်န့ၣ်သၢဘိမး, လၢလၢဃီန့ၣ်ခံဘိ, လၢလၢဃီန့ၣ်ထံချၢအိၣ်မး တၢ်မ့ၢ်ယဘၣ်တၢၢ်ဘၢဝဲဒၣ်လီၢ်န့ၣ်နီၤ, မ့ၢ်တတၢၢ်ဘၢဝဲဒီး အဝဲဒၣ်ကဲထီၣ်တၢ်အဲၣ်ဘၣ်, ပှၤဒိးလီၤဝံၤခိးတပျၢ်လံ, အဝဲကွဲပှၤကညီတန့ၢ်နီတဂၤ, မုၢ်ဂီၤခီ ယီၤလီၤသ့ၣ်မုၢ်တပျၢ်ဝံၤလီၤ, အီၣ်မ့ၤအီထံဝံၤအိၣ်မုၢ်ဃ့ၢ်လီၤ 1 နၣ်ရံၣ် 2 နၣ်ရံၣ်, ဆိကမိၣ်ဟဲထီၣ်ဒိးပျးကွၢ်မးနီၤ, လၢဖးလံာ်ဖျၢၣ်လဲၤထီၣ်တတုၤလီၤ, ဟဲထီၣ်ဒိးပျးကွၢ်မးကမၤတၢ်ယဲသ့ၣ်ညါ, နသ့ၣ်ယဖိမုၣ်ဟဲထီၣ်လၢလီၢ်ခံ, လၢအဖိမုၣ်ဖိတဂၤလၢအဝဲၢ်ဒုးမးက အကမၤတၢ်ယဲသ့ၣ်ညါ ထံဖိကျိတၢ်အခါဘျီအိၣ်ကဆ့ၣ်ဂီၢ်လီၤမးဂၤ, ထံလီၤဆံး ထံလီၤသံးဒီးမးတၢ်န့ၣ် တၢ်လၢခါယၤထံအိၣ်ဒံးဘၣ်တၢ်ဘၣ်တၢ်ဂီၢ်လီၤ, လၢဃီတဂၤပှၤလီၤ လၢသ့ၣ်ကဒုလၢတဂၤလီၤ, အိၣ်ဝဲတပျၢ်ဖိမး ပကလဲၤကွၢ်ဘၣ်တကိးတကိးဒဲးနီၤ, အဝဲဒၣ် တၢ်တခါဃီန့ၣ် ယဟဲအပူၤကွံာ်လၢညါန့ၣ် အဘၣ်ယဲ ယန့ၢ်ယမး, တၢ်မ့ၢ်အခါလီၤ မူခိၣ်စူၤလိၣ်နါယၤတသီခံသီန့ၣ် မ့ၢ်ကမၤတၢ်ယဲလဲၣ်သ့ၣ်ညါယဘၣ် ပှၤအိၣ်တမီၢ်ဝဲလၢၤဘၣ်, ထိၣ်တဘၣ်နီတဘ့ၣ်ဘၣ်စ့, ယါတဘၣ်ဘၣ်, မ့ၢ်လိၣ်လၢအဝဲဒၣ် တၢ်အၢတၢ်ခံးဝဲ ပှၤဘၣ်ထီၣ်လံၣ်မူနၤဖဲန့ၣ်, အိၣ်လၢမံၤမိၢ်သၣ်ခိၣ်ဂ့ၤခိၣ်, ကိးသီၣ်တီကျဲတီကျဲတီကျဲမီၢ်လၢဖဲန့ၣ်, ယကွၢ်ကၠူၣ်လဲၤလိၣ်ထံၣ်ဘၣ်န့ၣ်, အဘၣ်လၢကျိတပၣ်ဂၤ ကျိမဲာ်ပၣ်ဒီး ယကလဲၤကွၢ်ကၠူၣ်ဘၣ်ဒ်, ကန့ၣ်လီၤဟးထီၣ်ဘၣ်ဘျီ ကျိမဲာ်ပၣ်ထံၣ်နီတမံၤဘၣ်, လၢကျိတပၣ်န့ၣ် အဝဲ တီကျဲတီကျဲတီကျဲ တီကျဲတီကျဲဖဲန့ၣ်မးမး, မီၢ်ဂီၤလံဘၣ်, လဲၤကွၢ်ကၠူၣ်ဘၣ်တပျံၤယၤလၢၤဘၣ် ယတထံၣ်အီၤယဲဘၣ်, ယလဲၤဂီၤရီၤရီၤ ယကွၢ်ကၠူၣ်တထံၣ်ဘၣ်, ထိၣ်တဘၣ်နီတဘ့ၣ်ဒီး တမီၢ်လၢယအိၣ်တၢ်န့ၣ် 1 နၣ်ရံၣ်ဘျဲၣ်ဒံး, မ့ၢ်ထိၣ်တလီၤဘၣ် ကလဲၤကွဲးသ့ၣ်ညါကလီၤလၢ 5 နၣ်ရံၣ်ဘျဲၣ်ဂီၤသ့ၣ်ညါ, ထိၣ်န့ၣ်ဘၣ်ဘျီန့ၣ် အီၣ်ဒၣ်အလိၣ်အမံၤ လၢ 5 နၣ်ရံၣ်ဘျဲၣ်မၤအီၣ်အိၣ်ယဲ, အဘၣ်ပ့ၢ်ကငဲၢ်ခံဘ့ၣ် တၢ်ကရၢပျးတကိးသ့ၣ် ပှၤဝဲဒီးကဘၣ်ဘှါကဲလီၤ, ဘၣ်ဝဲစ့, ပိာ်မုၣ်ပှၤဒုးဟဲထီၣ်တုၤလံ, အံၤစ့လီၤဝဲ, ဘၣ်ဝဲ, မၤဘၣ်ဝဲ ထိၣ်တလီၤဘၣ်နၤ ကလဲၣ်ကယၤတဘၣ်ဘၣ်, အပူၤကွံာ်န့ၣ် ယဟဲန့ၢ်မးမးဒီးတၢ်လိၣ်လၢညါ ဟဲဒိးန့ၢ်မး, တၢ်တနံၣ်ညါယၤယၤတဘၣ်ယၤပှၤ, ထိၣ်တလီၤ ပိာ်မုၣ်ပှၢ်ဒုးထီၣ်ကထုးဖဲလၢ်ကွဲဒုးအီၣ်ဘၣ်ကိၣ်လၢၤဘၣ်, ဘၣ်ဘှါလီၤ နတဲ 4 နၣ်ရံၣ်ဘျဲၣ်လံမး, ယဘၣ်က့ၤလီၤယိာ်လၢာ် ယသ့ၣ်မုၣ်ဒဲးလဲၣ်ဂီၢ်, ကဲ တကိးသ့ၣ်ဧၢ, ယကဘှါကဲလီၤသ့ၣ်ညါနီၤ, က့ၤကွၢ်က့ၤလၢပိာ်မုၣ်ပှၢ်ဒုးဝဲအသၣ်တဂီၢ်နီၤ ဝါ အဝဲတကိးသ့ၣ်နီၤ, ပိာ်မုၣ်ပှၢ်တဂၤခံ ဟဲက့ၤထီၣ်လၢကျဲသ့ၣ် နအိၣ်ဒၣ်တဘၣ်ဘၣ်, ကျဲအိၣ်လ့ၣ်ဒံး, ပှၤမၢကန့ၢ်ပှဲၤဘ့ၣ်လဲၣ် တဲဘၣ်ယၤကကွၢ်သ့ၣ်တၢ်ပူၤဒၣ်, အဲကွၢ်သ့ၣ်တၢ်ပူၤလဲၣ် တဲဒၣ်တဘၣ်ဘၣ် ကကွၢ်အထၢၣ်ပူၤဒၣ်, တဲဒၣ် လဲၤခိၣ်က့ၤခိၣ်က့ၤ ကဲ အိးထီၣ်အိးထီၣ်အိးထီၣ်, ကွၢ်ကွၢ်ဒံး, ဝဲဒီးနမၤတၢ်ခိၣ်န့ၣ်ကၠီၣ်လၢဒီး, ကဲ, နဲဒၣ်တဲယၤန့ၣ်ဂ့ၤသ့ၣ်, ဒ်န့ၣ်, လီၤဘျါလၢလီၤ, ကွၢ်ကွၢ်ကၠူၣ်အထၢၣ်ပူၤဒံး, န့ၣ်ပိာ်သၣ်ယၤ ဝဲဒီး ကၢ်လီၢ်ခီလဲၤလိၤအီၣ်အီၣ်, တၢ်ထံကျီယဲ တကိးသ့ၣ်ဧၢ, တၢ်ထံလီၤပူၤဒီးအီၣ်ဒံး နအီၣ်ဝဲဒံး, နဲတဲယၤန့ၣ်က့ၤ လူလီၤဝဲ လူလီၤဝဲ နအီၣ်ဝဲဒံး, အီၣ်လီၤမးနီၤ, န့ၣ်, အီၣ်လီၤမးနီၤ, ဝဲအါ မၤယဲန့ၣ်ဂ့ၤလီၤ, တကိးသ့ၣ် ကွၢ်အံၤ ဘၢခၣ်, ဘၢခၣ်ယဲ ဒ့ၣ်ဘီခီၣ်ယဲနီၤ တစှၤဂီၢ်ဘၣ် လၢဘ့ၣ်မးနီၤန့ၣ်ဘျုးယၤ, နအီၣ်ဝဲဒံး, နကဲအီၣ်ယၤအံၤ အီၣ်မဲလဲၣ်ယဲ, အီၣ်မဲလဲၣ်ယဲ, အဝဲမး, ညၣ်လံၣ်ဖိမတၤဖိတကိးသ့ၣ်ဧၢနီၤ တၢ်မ့ၢ်တၢ်, ဟ့ၣ်န့ၢ်လၢထၢၣ်ပူၤဃီလီၤ, ဒါနထၢၣ်က့ဒံး, ပှၤလဲၤလိာ်ကွၢ်အံၤ, အဝဲဒုးဘၣ်တဝံၤသးပှၢ်န့ၣ်, တစှၤဂီၢ်ဘၣ်ဒၣ်, အဝဲဒုးအလွဲၢ်က့က့နၤ အဝဲဒုး, ကွၢ်ကွၢ်လၢနကစီၣ်န့ၣ်လီၤ လိၣ်နီတမံၤဘၣ်, ပှၤယမုၢ်ပှၢ်ကၠံမၤက့ၤ ဝဲထၢတကုၢ်ယဲ, မုၢ်သးဟဲလၢဂီၤခီ, နဘၣ်က့ၤလီၤဒံး, မ့ၢ်ဟဲလၢဒီနံၤဒီး ယကန့ၢ်အီၣ်ဖးဖီထၢၣ်လီၤဘၣ်, နဒၣ်န့ၣ်, ဖးဖီထၢၣ်ညါ, မ့ၢ်ဝဲလဲၣ်, မၤကၤဘျီဒီး မ့ၢ်ယၤယဟဲယုာ်နၤဒံး ယကဟဲယုာ်နၤလၢအဝဲဒၣ်ကတဲလဲၣ်, လၢဂီၤခီလီၤ, ပုၢ်လၢနဖိဒါပျီလီၤ, ခုၣ်ထံဖိခါယီၤကူာ်ဘၣ်, ခုၣ်ထံဖိခါယီၤကူာ်ဘၣ် အဖီတဂ့ၤဘၣ်, မ့ၢ်, ဝဲဒီး မၤကန့ၣ်ဂ့ၤသၢ ကဲ မ့ၢ်ဝံၤန့ၣ်ဒ်လီၤကီမ့ၢ်ယၤက့ၤလီၤ, ကဘၣ်က့ၤလီၤဂၤပျၢ်ဒီး, ဒ်လီၤ, ဟဲထီၣ်, အထိၣ်တလီၤဘၣ် ယဒိးလဲၤလိလံ ပှၢ်ယမၤတဘၣ်ဘၣ်, ပှၢ်တကိးသ့ၣ် အဝဲဖဲထီၣ်လၢကိးလၢတဘျုးတိၤမၤတၢ်လီၤ, ဝဲ, သးပ့ၤနီၣ်ဂၤယၤန့ၣ်ပ့ၢ်ဝဲလဲၣ်, ဖဲထီၣ်လၢတဘျုးတိၤမး, ဖဲထီၣ်ဃုဒၣ် ပကတဲမၤယဲလဲၣ် အဝဲဒၣ်, အခါဘျီဒၣ်ထံလီၤသံးထီၣ်မးနီၤ. ပှၤတကိးသ့ၣ်ဧၢ ညၣ်မုာ်ထီၣ်လၢအဝဲဒၣ်လ့ကျါကွၢ် ညၣ်မုာ်ဘ့ၣ်ကွၢ်န့ၣ် အမဲာ်ချံအိၣ်လၢဒၢးပှၢ် ဝါဝါခံတိၣ်န့ၣ်, ညၣ်မုာ်ဘ့ၣ်ထံၣ်ဘၣ်နီတဘျီ အိၣ်လၢလ့ကျါန့ၣ်, အိၣ်လၢဘၢပလိာ်ဘိ, နကွၢ်ဧၢ ညၣ်မုာ်ဘ့ၣ် အဒၢးပှၢ်ဝါခံတိၣ်ဒီး, မ့ၢ်အမဲာ်ချံဒ်လဲၤစ့ၢ်ဝံၤလဲၣ်အီၤ အမဲာ်ချံအိၣ်ဖဲန့ၣ်ဒီး, အဝဲကတဲတကိးသ့ၣ်နီၤ ပှၤဟဲပျၢ်လီၤညၣ်ကိၣ်မး ဟဲထီၣ်ပျၢ်လၢလ့ခိၣ်န့ၣ်, အကဲဒၣ်တၢ်ဒူၣ်လ့ကျါမးနီၤ, န့ၣ်လ့လဲၤလဲၣ်န့ၣ် တၢ်ဒူၣ်န့ၣ် ကဲဒၣ်လိၣ်ထါန့ၣ်ကွၢ်ဖျါန့ၣ်လ့, အိၣ်လၢလ့မး ပျၢ်လီၤဒၣ် 3 ကံလိမးတဲဝဲ, အပျၢ်လီၤ 3 ကံလိဘျီလၢဒ့ၣ်ဘီ, ဒ့ၣ်ဘီ 3 ကံလိ, အတၢ်အိၣ်ဖဲတဘ့ၣ်, အတၢ်အိၣ်ထးဘ့ၣ်မး အပျၢ်ဝဲမး, အပျၢ်ပူၤဖျဲးသးကွၢ်မး ဟဲပျၢ်လီၤယါန့ၣ် ယကယနီယနီတဲဒၣ်တၢ်ဟဲပျၢ်တၢ်ယါန့ၣ်လီၤ, ဒ့ၣ်ဘီ ဒ့ၣ်ဘီဒုးတၢ်လီၤဖဲဒ့ၣ်ဘီတပီအိၣ်ဘၣ် တမ့ၢ်ဒ့ၣ်ဘီလီၤ ဒ့ၣ်ဘီန့ၣ် အိၣ်လၢထံကျိဒိၣ်မး, အဝဲပကတဲမးဒ်သိး ညၣ်ကိၣ်ဒုးမူခိၣ်မ့ၢ်ယိၤဂီၢ် အတၢ်အိၣ်လီၤဂာ်တုၤလၢ်လၢာ်လီၤ, အအိၣ်ဝဲတမုာ်ဘၣ် တၢ်လၢညၣ်ကိၣ်န့ၣ် လ့ကျါတမၤဝဲ အမၤလၢကပ့ၤကျါ ဟီၣ်ခိၣ်ကျါကပ့ၤကျါလီၤ ဘၣ်လဲၣ် အဝဲလၢကဆိလၢကဆိလၢ, ဒီးနဲဒၣ်ဂၤတၢ်ပှၤအိၣ်လၢ ပှၤမဲာ်ပှၤနါပှၤဟးထီၣ်ဝဲဒီး, ပှၤနၤသ့ၣ်တနံၤညါ ယလဲၤဒိးထိၣ်နံၤညါဒုး, တန့ၢ်ဝဲနာ်က့သ့ၣ်ဒုး, သးတဟးဂီၤဘၣ်မး, န့ၢ်အီၤလၢဘၢခၣ်တဝ့ၤဒံးနီၤ, လၢဘၢခၣ်တဝ့ၤဝံၤဘျီ အဝဲဒၣ်ကတဲလဲၣ်, ဒ့ၣ်ဘီခီၣ်တဘ့ၣ်ခံဘ့ၣ် ညၣ်လံၣ်ဖိတဘိခံဘိ ဆၢၣ်ဖိတဘ့ၣ်ခံဘ့ၣ်, လၢဘၢတၢ်ဘၢခၣ်လၢကဒီၣ်ဖိမတၤဖိ, ပှၤ, နက့ၤဝ့ၤဝဲ, လၢမူၤတၢ်, ကဲပှၢ်ဝံၣ်လီၤတကးနီၤ, နယသးတဟးဂီၤဘၣ်, တၢ်လၢတၢ်ဃုမညီယါလီၤနီၤ, ထိၣ်န့ၣ် မ့ၢ်တဲတဲန့ၣ် အလီၤဆီဒၣ်တၢ်အံၤ အကါလၢသ့ၣ်ညါန့ၣ်ညါ လၢမူခိၣ်စူၤကွၢ်ကးဂၤနီၤ မူခိၣ်စူၤမၤဟါထီၣ်သီခံသီပှၤ, အဝဲ, ဘၣ်ဒီးအလီၤဝဲတမုာ်လၢသ့ၣ်ညါဘၣ်, ပှၤတၢ်မုၣ်ပှၢ်တပဲၢ်ဟးခွဲးဟးတူဟးခွဲးတၢ်ကဲတပှၢ်လီၤ, ပထံဂ့ၢ်ဒီးထးခီဂီၤနအီၣ်လၢ နကွၢ်အံၤ, တဲန့ၣ်က့ၤ, တၢ်တိၤတဘိအံၤ ခုၣ်လဲၤလဲၤနီၤ ခုၣ်ထံလဲၤလဲၤကတၢၢ်ချါလၢအခံန့ၣ်ပူၤ, ပှၤကဲနီၤဒီပုၢ်ဝဲၢ်သ့ၣ်နီၤ ကတဲက့ၤယါလၢနီၤ ဟဲမံလဲၤသံလဲၤဒဲးဒုး, လဲၤဃုအီၣ်ဃးအီၣ်ဒံးဒၣ် ဒုးနဲၣ်တမူတကိးသ့ၣ်, ဒိၣ်ဒိၣ်ဆံးနီၤ, ဖဲဒၣ်ပဃုတၢ်န့ၣ်ဒီး ပဒုးနဲၣ်ပၠးတမူတကိးသ့ၣ်, ဘၣ်ဆၣ်နာ်က့ ဒ်သိးယတဲမူကီၢ်န့ၣ် သးတဆံးဘၣ်နီၤ န့ၢ်အီၣ်လၢဘၣ်ခၣ်ဒီဒူၣ်ဒီး, အဝဲဒၣ်ကတဲတကိးသ့ၣ်နီၤ လၢကွၢ်တၢ်မူကိးဒံကွၢ် စံးဘျုးသုတလီၤကၠီဘၣ်နီၤ, မ်ယွၤဆိၣ်ဂ့ၤကိးဒံကွၢ် bye.